အဝဲဒၣ် လၢပှၤလဲၤဟ့ၣ်လီၤဝဲတၢ်ဖိတၢ်လံၤ လၢပှၤကညီကီၢ်တပၤန့ၣ်ဝံၤဘျီန့ၣ်မ့ၢ်နီၤ အဝဲဒၣ် တဲယၤလဲၣ် အဝဲ ယိၤသ့ၣ်တဖၣ်န့ၣ် သမံသမိးလီၤတဲသကိးက့ၤဝဲဒၣ်မ့ၢ်နီၤ လီၤဆီဒၣ်လၢပှၤမၤတၢ်ကစီၣ် လၢထံၣ် Thai PBS န့ၣ် အဝဲတဲလီၤက့ၤဝဲမ့ၢ်အဃိန့ၣ်ဒီး ပကကနၣ်ပၠးဝဲမ့ၢ်နီၤ တဲပၠးက့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ ကနၣ်ပၠးကတဲပၠးက့ၤတကဲး ส่งไปยังผู้คนในเมียนมาไม่กี่วันที่ผ่านมา นี่เป็นจุดเริ่มต้นของความช่วยเหลือนะครับ แต่วิธีการในการส่งผ่านตัวแทนของรัฐบาลเมียนมา ยังถูกตั้งคำถามครับ ว่าเป็นวิธีการที่เหมาะสมหรือไม่ ติดตามเรื่องนี้กับคุณนริศรา คินิมานครับ မ့ၢ်တၢ်ဆှၢဝဲဒၣ် တၢ်တိစၢၤမၤစၢၤလဲၤခီဖျိလၢပယီၤပဒိၣ် ဒီးပယီၤပှၤတိစၢၤန့ၣ်မၤစၢၤတၢ်, ပယီၤန့ၣ် ပယီၤပှၤတိစၢၤမၤစၢၤတၢ်န့ၣ် မ့ၢ်ကဲဝဲဒၣ် တၢ်ဆှၢဝဲဒၣ်တၢ်တိစၢၤမၤစၢၤန့ၣ် မ့ၢ်လၢအကြၢးဘၣ် ခီမီကျဲလၢအကြၢးဘၣ်တဘိဧါ မ့ၢ်အဃိန့ၣ်ဒီး ပှၤအဝဲကတဲပၠးဝဲဒၣ်မ့ၢ် ခီမီန့ၣ် ပတဲလၢပမ့ၢ်တဲလၢကီၤလၤဝါကျိာ်န့ၣ် analyze က့ၤဝဲဒၣ်မ့ၢ် ခီမီန့ၣ် သမံသမိးက့ၤဝဲယၤမ့ၢ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် Excuse me. Excuse me, is it here? အဝဲတၢ်ဖိတၢ်လံၤလၢပှၤလဲၤကၠီၣ်ဝဲသ့ၣ်တဖၣ်န့ၣ်မ့ၢ် ဟ့ၣ်ပၠးကဒါဝဲလၢပှၤလဲၤ พื้นที่ในรัฐกะเหรี่ยงค่อนข้างซับซ้อนค่ะ ทันทีที่รถช่วยเหลือด้านมนุษยธรรมข้ามผ่านชายแดนไทยไปยังสะพานไทยเมียนมา အဝဲန့ၣ်ကျဲလဲၤဝဲဒၣ်လၢ န့ၣ်လၢပှၤကညီကီၢ်တပၤန့ၣ် အိၣ်ခံထံၣ်တီၤဒံး အဝဲယိၤ အဝဲအိၣ်ဒၣ်လၢမဲဆီးလဲၤဖဲအံၤ မ့ၢ်လၢမဲဆီးနာ်က့န့ၣ် အဝဲလဲၤဒၣ်လၢရၤမတံန့ၣ်တတီၤ, ရၤမတံခံကတီၤလၢလီၤန့ၣ် ရၤမတံလၢတိၤအလီၢ်လံၤတဘိ ကိးဝဲဒၣ်လၢတိၤသီတဘိမး, တိၤသီတဘိဟီဒုန့ၣ် အိၣ်ဝဲဒၣ်လၢ ကိးဝဲဒၣ်လၢတိၤတၢခံယါန့ၣ်မး, တိၤသီတဘိဟီန့ၣ် အိၣ်ဘူးလီၤဝဲဒၣ်လၢ အဝဲဒၣ်လၢ တဲလၢဘူးထီၣ်ဝဲလၢကိၢ်ကိၢ်တကုာ်န့ၣ်မးနီၤ, ကိးဝဲဒၣ်လၢကျဲခံဘိတဘိမးနီၤ, အဝဲဒၣ် အဝဲပၠးဝဲလၢတၢ်ဖိတၢ်လံၤလၢအလဲၤဝဲဒၣ် ပှၤလဲၤကၠီၣ်ဝဲဒၣ်ဆူပှၤကညီကီၢ်သ့ၣ်တဖၣ်မးနီၤ အဝဲ แห่งที่สองนี้นะคะ ก็จะเข้าสู่พื้นที่ของกองกำลังพิทักษ์ชายแดน တၢတတီၤလၢတိၤန့ၣ် ဘၣ်လဲၤခီဖျိဝဲဒၣ်န့ၣ် အဝဲန့ၣ် သုမ့ၢ်ကွၢ်လၢအိၣ်တခါန့ၣ်တယၤ, အဝဲန့ၣ် အိၣ်ဝဲဒၣ်ဒီး BGF gate အဝဲန့ၣ် BGF အတြဲၤအိၣ်ဖဲန့ၣ် ဒီးဘၣ်လဲၤခီဖျိ BGF အတြဲၤ, နဒီး BGF ဒီး ခဲခဲဒီး အဝဲကိးလီၤကသးလၢ KNLA မး KNA မးနီၤ หรือว่า BGF ที่เขาได้เปลี่ยนชื่อเป็นกองกำลังแห่งชาติกะเหรี่ยง หรือว่า KNA นำโดยพันเอกซอชิตุนะ ဒီးအဝဲဒၣ် မ့မ့ၢ်လၢပသုးခိၣ်မီၤဆံသူးဒီး ပသုးခိၣ်ဆံသူးဒီး အမံၤဒိၣ်မးမးလီၤ လၢယိၤကီၢ်ဒီး ယိၤသ့ၣ်ညါဒီတဘ့ၣ်လီၤဝဲ, ခီမီန့ၣ် BGF ဒီးကိးခဲဒီးကဲဝဲဒၣ် KNA ဒီးတဲဝဲပှၤတီခိၣ်ရိၣ်မဲတမ့ၢ်ဒၣ် ကိးလၢ พันเอก မီၤဆံသူးမးနီၤ အဝဲဒၣ် ခီမီန့ၣ် သုးခိၣ်ကျၢၢ်ဖးဒိၣ်တဂၤမး นะคะ ที่ในอดีตมีความสัมพันธ์ที่ดีกับกองทัพรัฐบาลทหาร ကဲဝဲဒၣ်လၢပူၤကွံာ်ဒီး တဲဝဲ ကဲပှၤတဒူၣ်လၢမၤသကိးဒီးပယီၤသုးမးနီၤ แต่ว่าได้ประกาศแยกตัวออกมาเมื่อปลายปีที่ผ่านมานะ ခီမီန့ၣ်လၢမုၢ်ဂၤတနံၣ်အံၤဒီး သုးသ့ၣ်ထုးထီၣ်ဝဲတၢ်ကစီၣ်လၢခီမီန့ၣ် ကအိၣ်လီၤဆီလီၤက့ၤသးဒီးပယီၤသုးမးနီၤ นะคะ ขณะเดียวกันหลังจากผ่านพื้นที่ของ KNA แล้วก็จะเข้าสู่พื้นที่ KNU เพื่อนำสิ่งของช่วยเหลือผู้ประสบภัยตามสามหมู่บ้าน အဝဲန့ၣ် အဝဲဒၣ်တဲဝဲဒၣ်လၢခီမီန့ၣ် တၢတတီၢ်န့ၣ် တၢ်ဖိတၢ်လံၤန့ၣ် ကဘၣ်လဲၤခီဖျိဝဲဖဲ ကဘၣ်လဲၤခီဖျိဝဲဒၣ် ခီမီ KNA ဝံၤလီၤန့ၣ် လဲၤဝဲဒၣ်ဒီးလၢ ခီမီလၢ KNU အိၣ်တၢ်လီၢ်မး ကိးဝဲဒၣ် ခီမီလၢတၢ် KNLA အီၤဒီးအိၣ်ဝဲဒၣ်လၢ KNU အတၢ်ပၢတၢ်ပြးဖီလာ်အီၤန့ၣ်ဒီး KNU မ့ၢ်တဲသံဒီးသံ KNU မ့ၢ်တဲမူဒီးဘၣ်မူလီၤမး. အဃိန့ၣ် အဝဲဒၣ်ခီမီန့ၣ် လဲၤဝဲဒၣ်လၢတဝီသၢဖျၢၣ်ဖဲ နးဘူတဖျၢၣ် ကိးဝဲဒၣ် လၢဘၣ်ကၠိတဖျၢၣ် ဒီးလၢ တၢ်မၤယၣ်မးနီၤ. အဝဲအီၤဒ်န့ၣ် လၢကွဲးလၢပယီၤကျိာ်ဒီးတကျၢၤဘၣ်မး အဝဲန့ၣ် အဝဲပျးဝဲဒၣ် ခီမီန့ၣ် တၢ်မၤစၢၤန့ၣ် လဲၤဝဲဒၣ်လၢတဝီသၢဖျၢၣ်အံၤမးနီၤ ခဲလၢာ်ကၠီပျီန့ၣ် ကါခိၣ် 10 မးနီၤ. อันนำร่องค่ะ ทันทีที่ของส่งถึงประชาชนทั้งหมดเมื่อวันที่ 27 มีนาคม 2567 แถลงการณ์จากกลุ่มสหภาพกะเหรี่ยง ဒီးတဲဝဲ တုၤမ့ၢ်တၢ်ဖိတၢ်လံၤန့ၣ် လဲၤတုၤဝဲဒၣ်လၢပှၤဒူဖိသဝီဖိဝဲလီၢ်ခံန့ၣ် တဲဝဲဒၣ်လၢ KNU န့ၣ် ကွဲးက့ၤဝဲဒၣ်လံာ်စံးဘျုးစံးဖှိၣ်လၢ ယိၤပဒိၣ်မး ခီမီစံးဘျုးစံးဖှိၣ်က့ၤဝဲဒၣ်လၢ သုစံးဘျုးစံးဖှိၣ်ဘၣ်သုဒိၣ်မးလၢသုမၤစၢၤဝဲဒၣ်ပှၤဘၣ်ကီဘၣ်ခဲယါန့ၣ်မး หรือ KNU เจ้าของพื้นที่ ก็ขอบคุณรัฐบาลไทยทันที แต่นอกจากคำขอบคุณ ในแถลงการณ์ส่วนหนึ่งระบุว่า สภากาชาดไทยซึ่งเป็นหน่วยงานของรัฐบาลทหาร နာ်က့န့ၣ် လၢအဝဲကွဲးစံးဘျုးစံးဖှိၣ်ဝဲန့ၣ် လၢကွဲးစံးဘျုးစံးဖှိၣ်အမဲာ်ညါန့ၣ် အိၣ်စ့ၢ်ကီးဒီးအတၢ်ပာ်ဖျါထီၣ်အတၢ်ထံၣ်မးနီၤ လၢ KNU ပာ်ဖျါဝဲတၢ်ထံၣ်မးနီၤ. ဖဲန့ၣ် ကွဲးဝဲဒၣ် KNU ကွဲးဝဲဒ်လဲၣ်န့ၣ် although provided humanitarian aid to IDP can develop trust between all stakeholders, transparency, accountability, and constitution between the party on all sides is crucial, and its activity that damage trust between the relevant party only deepen the problem မ့ၢ်နီၤ. ခီမီဒီးတဲဝဲဒၣ် တၢ်ခီမီန့ၣ် တၢ်တိစၢၤမၤစၢၤဝဲဒၣ်ပှၤလီၢ်အိၣ်တမှံၤလၢထံလီၢ်ကီၢ်ပူၤ IDP န့ၣ် သ့ၣ်တဖၣ်ဒီးကဲဝဲတၢ်ကဲဘျုးကဲဖှိၣ် ဒီးဒုးအိၣ်ထီၣ်ဝဲတၢ်နာ်သ့ၣ်တဖၣ်လၢ ပှၤတဖုဒီးတဖု ပှၤတဒူၣ်တဒူၣ်အဘၢၣ်စၢၤ အဝဲဒၣ်အဲၣ်ဒိးတဲဝဲဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် အဲၣ်ဒိးတဲဆၢခီလၢ တၢ်မၤမ့ၢ်တဘၣ်ဘျီးဘၣ်ဒါအီၤန့ၣ် ခီမီန့ၣ် ဒုးကဲထီၣ်ဝဲဒၣ်တၢ်ကီတၢ်ခဲလၢ အဝဲဒိၣ်ထီၣ်မး တဲဝဲဒၣ်ခီမီန့ၣ် တဲဝဲ relevant party only deepen the problem ခီမီန့ၣ် တၢ်မၤခီမီန့ၣ် အဲၣ်ဒိးတဲဝဲဒၣ်လၢဒုး အခီမီန့ၣ် တဘျီတခီၣ်န့ၣ် အတကဲကျဲလၢအကဲဘျုးကဲဖှိၣ်ဘၣ်မးဒီး အဝဲန့ၣ် လၢခီန့ၣ် အဝဲတဲဝဲယၤန့ၣ်တခါ လၢအဂၤတခါန့ၣ် ကွဲးက့ၤစ့ၢ်ကီးဝဲဒၣ် KNU has set a proposed concept of appropriate aid delivery regarding to Myanmar, Burma humanitarian crisis to Asian country and the right government. အခီမီဒီးအဲၣ်ဒိးတဲဝဲဒၣ်လၢတၢ်တိစၢၤမၤစၢၤသ့ၣ်တဖၣ်န့ၣ် အခီမီန့ၣ် ကဘၣ်မ့ၢ်လၢ ကဘၣ်ခီဖျိသးလၢ ခီမီန့ၣ်လၢ Asia သ့ၣ်တဖၣ် ခီမီ Asia မး ထံကီၢ်ဘ့ၣ်တဆံန့ၣ်မ့ၢ်နီၤ တၢ်ဘၣ်ထွဲဘၣ်ဂာ်ကဘၣ်ပၣ်ဃုာ် ဒီးကဘၣ်ဟဲခီဖျိလၢယိၤပဒိၣ်အိၣ်မး အဲၣ်ဒိးတဲဝဲယၤန့ၣ် ခီမီန့ၣ် ကဘၣ်လဲၤခီဖျိဝဲ လၢယိၤပဒိၣ်ဒီးလၢထံကီၢ် Asia ဘ့ၣ်တဆံန့ၣ်မး တတဲန့ၣ်မ့ၢ်နီၤ. ทหารเมียนมา ซึ่งเป็นผู้ที่ทำให้เกิดวิกฤตการณ์ในเมียนมาครั้งนี้ ခီမီန့ၣ် လၢတၢ်ဖီခိၣ်တိာ်ကျိၤဝဲဒီး အဲၣ်ဒိးတဲဝဲဒၣ် ဆၢဝဲ ခီမီအဲၣ်ဒိးတဲဝဲန့ၣ် ခီမီဆၢတၢ်ဖိတၢ်လံၤလၢလဲၤခီဖျိလၢပယီၤပဒိၣ်ယၤန့ၣ် ဖျါတဘျီဃီလၢယိၤန့ၣ် ခီမီမၤသကိးဒီးပယီၤသုးပဒိၣ်အဃိဒီး KNU ဝဲဒၣ်န့ၣ် ဖျါဒီးတကဲးအီၤပိၢ်စါန့ၣ်မး အဝဲဒၣ်လၢလံာ်တၢ်ပာ်ဖျါဖီခိၣ်လီၤမး. ในแถลงการณ์ยังระบุอีกว่า การช่วยเหลือมนุษยธรรมในเมียนมา สามารถพัฒนาความไว้วางใจกับผู้ที่มีส่วนได้ส่วนเสียทั้งหมด และการปรึกษาหารือกับทุกฝ่าย ถือเป็นสิ่งสำคัญ และ KNU ก็ขอส่งข้อเสนอการส่งมอบความช่วยเหลือที่เหมาะสมไปยังกลุ่มอาเซียนและรัฐบาลไทย ประเด็นที่เกิดขึ้น มุมมองของผู้สังเกตการณ์ภาคประชาสังคมที่ทำงานช่วยเหลือด้านมนุษยธรรมกับกลุ่มชาติพันธุ์มองว่า အဝဲန့ၣ် ပှၤလၢအဝဲ ခီမီန့ၣ် ပှၤလၢအလဲၤကွၢ်ဟုၣ်ကွၢ်စိးတၢ်ဒီး ပှၤလၢအမၤသကိးတၢ်လၢ NGO လၢတၢ်ဖီလာ် NGO န့ၣ် လၢအတဟဲဝဲလၢပဒိၣ်လိၤလိၤဘၣ်န့ၣ် အိၣ်ဒီဒူၣ်မး ခီမီန့ၣ် အဝဲ လဲၤကွၢ်ကၠူၣ်တၢ်အိၣ် ခီမီလဲၤကွၢ်ကၠူၣ်ဝဲဒၣ်ပှၤဆှၢတၢ်ဖိတၢ်လံၤမ့ၢ်ဂ့ၤမး ခီမီန့ၣ် တၢ်လၢပှၤအိၣ်လၢယိၤကီၢ်န့ၣ် မ့ၢ်တဲနၢ်ကတိၤလၢလၢ်န့ၣ် ခီဖျိလၢပှၤကညီန့ၣ် ဘၣ်ကီဘၣ်ခဲဒီး တၢ်ဒုးတၢ်ယၤအိၣ်အဃိန့ၣ် ကဲထီၣ်ပှၤဘၣ်ကီဘၣ်ခဲဒီဒူၣ်ဒီးအဃိန့ၣ် NGO သ့ၣ်တဖၣ်န့ၣ် လဲၤလီၤဒီဒူၣ်လီၤ NGO န့ၣ် လဲၤလီၤမၤ ပတဲလၢကီၤလၤဝါ မ့ၢ်တဲလၢ ပှၤလၢမၤအီၣ်ဆၣ်လၢ NGO န့ၣ် အိၣ်ဒီဒူၣ်မး ခီမီန့ၣ် အကဲထီၣ်တၢ်ကီတၢ်ခဲလၢပှၤကညီဖိအဂီၢ်မး တၢ်ဝဲန့ၣ်ဘျီတခီၣ်န့ၣ် ဒီးမ့မ့ၢ်လၢတၢ်တဝီညါဃီဒုန့ၣ် ယိၤပဒိၣ်ဃီဒုန့ၣ် အတအဲၣ်ဒိးလဲၤခီဖျိ NGO သ့ၣ်တဖၣ်န့ၣ်ဘၣ်. အဲၣ်ဒိးလဲၤခီဖျိဝဲဒၣ်လၢ ကီၢ်ပယီၤ ပှၤတိစၢၤမၤစၢၤတၢ်ကရၢဒီးသုးပဒိၣ် ဝံၤဘျီဒီး တၢ်ဖိတၢ်လံၤန့ၣ် ကဘၣ်လဲၤ direct လၢပှၤတဝီဖိလီၤမး. ခီမီတဘၣ်လဲၤခီဖျိလၢ NGO ဘၣ်မး နာ်က့လၢပှၤမၤ NGO သ့ၣ်တဖၣ်ဂီၢ်ဒုး ဘၣ်သ့ၣ်တၢ်ဘၣ်ဒိဘၣ်ထံးကိးဂၤ နာ်က့ဒုးဖျါလၢတနီၤနီၤန့ၣ် တသးတမံဘၣ်မး. มิติการเมืองในเมียนมามีความซับซ้อน บทบาทตัวกลางของไทยในฐานะชาติอาเซียน ခီမီန့ၣ် အဝဲတဲဝဲမး ခီမီတၢ်မၤစၢၤ နကမၤစၢၤတၢ်လၢပယီၤကီၢ် ပှၤဘၣ်ကီဘၣ်ခဲတၢ်န့ၣ်န့ၣ် ကဲဝဲတၢ်ကီခဲဒိၣ်ဘၣ် မ့ၢ်လီၤ ပှၤတဒူၣ်တဒူၣ်တဖုတဖုန့ၣ် အ့ၣ်လိာ်သးဝါလိာ်သး မၤသံမၤဝီလိာ်သး ဘျီယိၤဟီဒုန့ၣ် ကျဲးစၢးအိၣ်ဝဲဒၣ်လၢတၢ်ခၢၣ်သးမး အဂ့ၤကတၢၢ်လီၤမး ကဲဒီးမၤအိၣ်လၢတၢ်ခၢၣ်သးန့ၣ် ခီမီလၢတအိၣ်ဃူပှၤနီတဂၤဝဲန့ၣ်မးနီၤ. การติดต่อผ่านรัฐบาลทหารที่เป็นรัฐบาลอยู่ จะทำให้การทำงานครั้งต่อไปง่ายขึ้น ခီမီန့ၣ် ယိၤပှၤခိၣ်ပှၤနၢ်ဒုတနီၤထံၣ်ဝဲဒၣ်လၢ မၤသကိးတၢ်ဒီးပယီၤသုးပဒိၣ်န့ၣ် ခီမီလၢခါဆူညါဟီဒုန့ၣ် မၤတၢ်ဒ်သိးကညီထီၣ်အဂီၢ်မး. အဃိန့ၣ် အဝဲသုသ့ၣ်န့ၣ် ထံၣ်ဝဲယၤဘၣ်မနုၤလဲၣ် တၢ်လၢ ထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီးပှၤလၢ authority ပှၤလၢအအိၣ်ဒီးတၢ်စိတၢ်ကမီၤ ဒီးပယီၤသုးန့ၣ် ကဲပှၤတဖုလၢအအိၣ်ဒီးတၢ်စိတၢ်ကမီၤ အဃိန့ၣ်ဒီး ယိၤကမၤတၢ်တခါခါဖဲမၤဝဲသးတသ့ဘၣ် ကဘၣ်လဲၤခီဖျိဝဲဒၣ် ထံကီၢ်ဒီးတဘ့ၣ်ဒီးတဘ့ၣ်အတၢ်အၢၣ်လီၤလၢကိးဝဲ immunity န့ၣ်အိၣ်မးဒၣ်ဝဲန့ၣ်. အဃိန့ၣ်ဒီး ထံၣ်ဝဲဒၣ်လၢတၢတပတီၢ်ဒု မၤသကိးတၢ်ဒီးပယီၤသုး ဘၣ်ဆၣ်သနာ်က့ဒီး တဘျီဃီမၤသကိးစ့ၢ်ကီးဒီးပှၤလၢအထီဒါပယီၤသုးသ့ၣ်တဖၣ်န့ၣ်မး. ထံၣ်ဝဲဒၣ်လၢ အဒိတၢ်လၢမၤစၢၤမဟါန့ၣ် မ့ၢ်တလဲၤခီဖျိဝဲဒၣ်လၢပယီၤသုးမ့ၢ်တခွဲးဘၣ်ဒီး ယိၤဆှၢတသ့ဘၣ်မး. ခဲခဲယိၤနာ်က့ အဝဲလဲၤပိၢ်စၢ်န့ၣ်မး. จริงในความเห็นของพี่นะคะ เขตพื้นที่ที่ประชาชนได้รับความ အဝဲန့ၣ် ပှၤတဂၤအီၤဒ်န့ၣ် အဝဲကဲဝဲပှၤအိၣ်လၢတၢ်ချၢဃံဒီးပှၤလၢအမၤစၢၤစ့ၢ်ကီး ပှၤဘၣ်ကီဘၣ်ခဲမးနီၤ. အကဲဝဲ NGO တဂၤလီၤ ယဆိကမိၣ်ဝဲအမံၤလၢ ချာလံတာ မ့ၢ်နီၤ ကၣ်စရၢစး မ့ၢ်နီၤ အဝဲမံၤယါန့ၣ် အဝဲပာ်ဖျါထီၣ်တၢ်ထံၣ်လီၤမ့ၢ်နီၤ အဝဲ เดือดร้อน คือพื้นที่ของ KNU ซึ่งเป็นกลุ่มที่เป็นกลุ่มของกองกำลังที่สู้กับทหารพม่า เพราะฉะนั้นน่ะ KNU ก็คือชอบธรรมนะคะ ในการที่จะดูแลพลเมืองของตัวเอง แล้วก็ได้รับการติดต่อจากรัฐบาลไทย หารือจากรัฐบาลไทย ในการที่จะช่วยเหลือประชาชนนะคะ แต่ว่าการกระทำโดยที่ไม่เคารพทางรัฐบาลทหารพม่าเลย ก็จะเป็นปัญหาความสัมพันธ์ระหว่างประเทศ ခီမီန့ၣ် အဝဲတဲဝဲဒၣ် အခီမီပှၤကညီဒုး ခီမီန့ၣ် အကဲဝဲဒၣ် ကဲဝဲ KNU န့ၣ် အကဲဝဲပှၤတဒူၣ်လၢအိၣ်ဒီးအကဝီၤဟီၣ်ကဝီၤဒၣ်ဝဲလၢ အိၣ်ဒီးအမူဒါလၢကဘၣ်အံးထွဲကွၢ်ထွဲဝဲဒၣ် အဝဲဒၣ်ခီမီပှၤဒူဖိတဝီဖိမး အဲၣ်ဒိးတဲဝဲယါန့ၣ်မး နာ်က့ၤအီၤဒုးဒီး ကမၤသကိးဒၣ်ထဲ KNU လီၤ ခီမီန့ၣ် ကလဲၤခီပတာ်ဝဲဒၣ်သုးန့ၣ် တသ့ဘၣ်မး တၢ်ဝဲန့ၣ် မ့ၢ်ဝဲဒၣ်လၢသုးအီၤဒုးန့ၣ် ပယီၤသုး အထံၣ်ပယီၤသုးန့ၣ် ခီမီန့ၣ် အဝဲမ့ၢ်လဲၤခီပတာ်ဝဲပယီၤသုးလီၤန့ၣ် အဝဲန့ၣ်လၢ ထံကီၢ်တဘ့ၣ်ဒီးတဘ့ၣ်န့ၣ် ကကဲထီၣ်တၢ်ကီတၢ်ခဲမးအဃိန့ၣ် အခီမီန့ၣ် ယတၢ်လၢယအဲၣ်ဒိးတဲန့ၣ် ယိၤန့ၣ် ပဒိၣ်န့ၣ် နီၢ်ကီၢ်န့ၣ် ပှၤကညီန့ၣ် ယိၤပဒိၣ်န့ၣ် အထီၣ်ထွဲပှၤကညီဖးအါညါအဃိန့ၣ် လၢပူၤကွံာ်န့ၣ် ပတဲလၢသူၣ်ထီၣ်ကီၢ်သူလ့ၤပဒိၣ်န့ၣ် ခီမီအိၣ်ဆၢထၢၣ်ဒ်သိးပဒိၣ်တဖုလၢ ယိၤမ့ၢ်မၤစၢၤပှၤနာ်က့ၤန့ၣ် ယိၤမ့ၢ်မၤသကိးဒီးပှၤကညီနာ်က့ၤန့ၣ် ယိၤသိး ဒ်သိးယိၤန့ၣ် ခွံဘျ့ဝဲ ခိၣ်သၣ်ယကသ့အဂီၢ်န့ၣ် တၢ်ဝဲန့ၣ် မ့ၢ်တၢ်တခါလၢ ကျဲလၢအီၣ်ဃိထီၣ်သးမး နာ်က့ၤန့ၣ် မ့ၢ်အိၣ်လၢယၤသိးလၢတၢ်ကရၢကရိအဂီၢ်န့ၣ် အဝဲကဲဝဲဒၣ်လၢ ကဲဝဲထံလီၢ်ကီၢ်ပူၤတၢ်ဘၣ်ဂံၢ်ဂူာ်အဃိဒီး ပှၤလၢအကဲဝဲထံကီၢ်ကစၢ် တဘျီဃီပှၤကိးဝဲဒၣ်လၢကီၢ်ပဒိၣ်ကီၢ်ကစၢ်ဒ်န့ၣ် အကဲဒၣ်ပယီၤလီၤအဃိန့ၣ် ပှၤကဘၣ်လဲၤမၤသကိးဒီးပယီၤန့ၣ် အဃိန့ၣ်ကဲယၤန့ၣ်မး အဝဲန့ၣ် အဝဲတၢ်ထံၣ်မး အဝဲတဲဝဲဒၣ်လၢခီမီ မ့ၢ်မၤသကိးဒီး KNU ဒ်သ့ဘၣ်ဆၣ်သနာ်က့ဒုး လဲၤခီပတာ်ဝဲဒၣ်ပယီၤသုးပဒိၣ်တသ့ဘၣ်မး สำหรับพื้นที่รัฐกะเหรี่ยง มีกองกำลังชาติพันธุ์ที่คอยดูแลพื้นที่หลักคือ สหภาพแห่งชาติกะเหรี่ยง หรือ ခီမီန့ၣ် ပှၤကညီဟီၣ်ကဘီပူၤဒ်ဒီးတဲဒၣ်ပှၤလၢ အအံးထွဲကွၢ်ထွဲဒၣ်ပှၤလၢတီခိၣ်ရိၣ်မဲဝဲန့ၣ် အိၣ်ဝဲဒၣ် KNU လီၤမးနီၤ KNU ที่มีปีกทางการทหาร ဒီး KNU န့ၣ် အိၣ်ဒီးပှၤလၢ အသုးသ့ၣ်တဖၣ်မးနီၤ คือกองทัพปลดปล่อยแห่งชาติกะเหรี่ยง ခီမီ KNU န့ၣ် အိၣ်ဒီးသုးလၢမ့ၢ်ဝဲဒၣ် KNLA မးနီၤ အဃိန့ၣ် လၢအပူၤကွံာ်န့ၣ် ပယီၤန့ၣ် လၢအပူၤကွံာ်န့ၣ် သုမ့ၢ်ကနၣ်ဂ့ၤ တၢ်ကစီၣ်လၢယိၤတဲဝဲဒၣ်လၢအပူၤကွံာ် အနံၣ် 30 40 န့ၣ် တဲသု ယိၤန့ၣ် ကိးပှၤကညီလၢကီၢ်သူလ့ၤပဒိၣ်လီၤ. ကိးဝဲဒၣ်လၢကီၢ်သူလ့ၤပဒိၣ်လီၤ. ကိးလၢ รัฐบาล ကီၢ်သူလ့ၤလီၤ. ကိးဝဲဒၣ်ကီၢ်သူလ့ၤ တကိးဝဲလၢ KNU ဘၣ်. ဘၣ်ဆၣ်သနာ်က့န့ၣ် လၢခံလီၤန့ၣ် ပစးလဲၤစးထီၣ်လၢတၢ် ပတဲစးထီၣ်လၢ KNU န့ၣ် KNU န့ၣ် မၤသံဝံၤ ပတဲမ့ၢ်ဒၣ်တၢ်ကတိၤလၢလၢ်န့ၣ် KNU န့ၣ် မၤသံဝံၤကီၢ်သူလ့ၤပဒိၣ်ဘျီဃီန့ၣ်န့ၣ် ပှၤကညီန့ၣ် အပတီၢ်လီၤဖုၣ်ရူးဘျီဃီလီၤ. ဒီးယိၤနာ်က့န့ၣ် အတၢ်ပာ်ကဲပှၤကညီဖိန့ၣ်လီၤစှၤ ဒီး KNU န့ၣ် ဘၣ်တၢ်ကပာ်ကဲအီၤဒီးတၢ်ကရၢကရိ အဃိန့ၣ်လၢ international platform အဃိန့ၣ် ဖုဘၣ်ခိၣ်တတုၤသိးလီၤဘၣ်မး. ခီမီ KNU န့ၣ် တၢ်ပာ်ကဲအီၤဒ်သိးလၢ ပှၤဟူးပှၤဂဲၤတဖု တၢ်ပာ်ကဲအီၤဒ်သိးလၢပှၤ ကိၤလၤဝါကိးလၢ activist မးနီၤ political activist ကဲဝဲဒၣ်လၢပှၤဟူးဂဲၤလၢထံရူၢ်ကီၢ်သဲးတဖု ဒီးမ့မ့ၢ်လၢပှၤကညီသုးလၢပကိးလၢ KNLA န့ၣ် တၢ်ပာ်ကဲအီၤဒ်သိး ပှၤဖီၣ်တၢ်စုကဝဲၤတဖုယါန့ၣ်မးနီၤ. အဝဲန့ၣ် နမ့ၢ်ကွၢ်လၢတၢ်ကစီၣ်လၢအပူၤကွံာ်န့ၣ်အိၣ်လီၤမးနီၤ. အဝဲလဲၤကနၣ်တၢ်ဆူညါတကဲးဒီး หรือ KNLA ทั้งนี้ KNU ยังแยกออกเป็นเจ็ดกองพล ที่ ဒီးအဝဲတဲဝဲဒၣ် KNU န့ၣ် အိၣ်ဒီးဝဲဒၣ်ဒီး အသုးလၢမ့ၢ် KNLA ဒီးခွဲးလီၤဝဲဒၣ်ကီၢ်ရ့ၣ်နွံဘ့ၣ် သုးက့နွံဘ့ၣ် มีนโยบายทางความคิดที่แตกต่างกัน มีกองกำลังกะเหรี่ยงพุทธเพื่อประชาธิปไตย หรือ DKBA กองกำลัง အဝဲန့ၣ်လၢအဂၤတမံၤအံၤန့ၣ် ပှၤလၢအထုးဖးသးလၢ DKBA အကဲထီၣ် DKBA พิทักษ์ชายแดน หรือ BGF ที่เปลี่ยนเป็นกองกำลังกะเหรี่ยงแห่งชาติ အဝဲကဲ BGF ပှၤလၢပှၤကညီသုးလၢထုးဖးထီၣ်က့ၤသးနီၤ NA Peace Council ဒီးပှၤကညီသုးလၢထုးဖးသးလၢကဲဝဲဒၣ်တၢ်မုာ်တၢ်ခုၣ်ကရၢ กลุ่ม KNU และ KNLA บางส่วนที่รวมกัน และกองทัพกอทูเลที่แยกจาก KNU อีก လၢလီၢ်ခံကတၢၢ်န့ၣ် အဝဲန့ၣ် ပှၤကညီသုးန့ၣ် အါထီၣ်ကဒီးဝဲဒၣ်လၢကီၢ်သူလ့ၤမး. အဃိန့ၣ် ယတဲထီဘိလီၤ. ယဲဒၣ်ဒုး ပှၤကညီန့ၣ် အမ့ၢ်လဲၤဒၣ်လၢကီၢ်ပယီၤ federal မ့ၢ်လဲၤလၢ federal democracy န့ၣ် ပှၤကညီသုးန့ၣ် ကအါထီၣ်ဒံးခါဆူညါန့ၣ် ကအါထီၣ်ဒံးပှဲၤဒူၣ်လဲၣ်ဒုး ပတဲထီၣ်ကအါထီၣ်ဒံးမး. မ့ၢ်ဝဲလဲၣ် တၢ်လၢနမ့ၢ်လဲၤဒၣ်လၢ federal Burma န့ၣ် အိၣ်ဝဲဒၣ်ကဲဝဲဒၣ်လၢ internal conflict လီၤ. နမ့ၢ်အိၣ်ဝဲလၢ internal conflict န့ၣ် နကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး divide and conquer ထီဘိလီၤဝဲန့ၣ်. အဝဲန့ၣ် အဝဲယိၤတဲ အဝဲဒုး ယတဲ ခီမီဒီး ယကနၣ်တၢ်ကစီၣ်ဒီး ယ analyze က့ၤတစဲးတစဲးမး ဒီးယတဲပၠးခီပညီခီမီန့ၣ် ယိၤတဲပၠးလၢပှၤကညီန့ၣ် လီၤမုၢ်လီၤဖးအဝဲတဒူၣ်တဒူၣ်ဝဲအံၤမးနီၤ. ทีหนึ่ง นี่แค่เพียงสามหมู่บ้านนำร่องนะคะ ไทยก็เจอกับอุปสรรคแล้วค่ะ แล้วก็มีคำถามต่อมานะคะว่า แล้วในพื้นที่อื่นๆ รัฐอื่นๆ อย่างเช่น คะเรนี หรือว่าคยา ไทยจะทำอย่างไรหากต้องการช่วยเหลือด้านมนุษยธรรมนะคะ အခီမီန့ၣ် ခဲခဲဒုး အဝဲလဲၤမ့မ့ၢ်လၢပှၤကညီတၢ်လီၢ်တခီဒုး အဝဲဒၣ်ခီဖျိလၢ ပတဲမးလၢ KNU န့ၣ် အမံၤအိၣ်လၢ ပၢတၢ်လီၢ်လီၤ. အဝဲကွၢ်ထွဲတၢ်လီၢ်ဘၣ်ဆၣ်န့ၣ် တပၢဘၣ် ပယီၤသုးအိၣ်ပှဲၤပှဲၤလီၤဝဲန့ၣ်ဒီး လီၤဆီဒၣ်တၢ်လၢတၢ်ဖိတၢ်လံၤလဲၤန့ၣ် ပထံၣ်လၢအါတက့ၢ်လၢလဲၤဆိဝဲလၢ သုးက့နွံဘျီန့ၣ် ပှၤဆှၢကဒါလၢအဃိန့ၣ် ပှၤမၤသကိးဒီးပယီၤသုးအဃိဒီး တၢ်ဖိတၢ်လံၤလဲၤဝဲလီၤ. ဘၣ်ဆၣ်နာ်က့ မ့မ့ၢ်တဲဝဲဒၣ်လၢ တၢ်ကီတၢ်ခဲအိၣ်ယၤလၢကယၤတၢ်လီၢ်န့ၣ် အဝဲန့ၣ် ကယၤတၢ်လီၢ်န့ၣ် နဒံး အမျးယၤ 90 န့ၣ် ကယၤပၢဘၣ်ဝဲခဲခဲန့ၣ် အဃိန့ၣ်ဒီး မ့ၢ်ယိၤပဒိၣ်န့ၣ် အဝဲကလဲၤခီဖျိလၢ အခီမီန့ၣ် နပၢမ့ၢ်ပၢဘၣ်တၢ်လီၢ်ဒံးတကလုာ်န့ၣ် ကီဝဲဒၣ်လၢယိၤပဒိၣ်န့ၣ် ကလဲၤမၤစၢၤတၢ်လီၢ်မးလၢ ယိၤပဒိၣ်န့ၣ် ကဘၣ်လဲၤဃ့ခွဲးဝဲဒၣ်လၢ အဝဲဒၣ်ပယီၤသုး ဘၣ်ဆၣ်နာ်က့ဒီးလၢတၢ်လီၢ်ဟီဒုဒီး ပယီၤသုးန့ၣ် ပၢဘၣ်တစဲးဖိလီၤ. ကယၤန့ၣ် ပၢဘၣ်အဃိန့ၣ်ဒီး ယိၤမ့ၢ်လဲၤဝဲဒၣ်လၢ ကယၤအိၣ်လိၤလိၤဒီး အဝဲန့ၣ်ကကဲထီၣ်ဝဲတၢ်ကီတၢ်ခဲလၢယိၤဒီးကီၢ်ပယီၤအဘၢၣ်စၢၤ ကိးဝဲဒၣ်လၢ immunity ကိးဝဲဒၣ်လၢ ထံကီၢ်ဒီးတဘ့ၣ်ဒီးတဘ့ၣ်အဘၢၣ်စၢၤတၢ်ဂ့ၢ်ကီ မ့ၢ်ကယၤဟီဒုဒီး တမ့ၢ်လၢအဝဲ ကဂဲၤဆၢထၢၣ်လၢထံသဘျ့ကီၢ်သဘျ့ယဲၢ်ဘၣ်ဒီး အတကဲပဒိၣ်ယဲၢ်ဘၣ်ဒီး အကဲထီၣ်တၢ်ဂ့ၢ်ကီ ကဲဝဲ internal လဲၣ်လဲၣ်မး ကဲဝဲဒၣ် ထံလီၢ်ကီၢ်ပူၤတၢ်ဂ့ၢ်ကီမး ဒၣ်ဝဲအဃိန့ၣ် အဝဲန့ၣ် အတဲသကိးဝဲဒၣ်လၢ တၢ်မၤစၢၤဒ်သိးကယၤသ့ၣ်တဖၣ်န့ၣ် ကယၤတၢ်လီၢ်ကဘၣ်မၤဒ်လဲၣ်. อย่างเช่นในรัฐคยาค่ะ ก็มีผู้พลัดถิ่นหรือว่าผู้หนีภัยการสู้รบมากถึง 700,000 คน แล้ว အခီမီန့ၣ် တဲဝဲဒၣ်လၢကယၤတၢ်လီၢ်န့ၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီး အဝဲတၢ်ကီတၢ်ခဲ ကဲဝဲဒၣ်ပှၤဘၣ်ကီဘၣ်ခဲလၢကစၢ်တၢ်လီၢ်အပူၤန့ၣ် တဲဝဲဖဲန့ၣ် အါန့ၢ်ဒံးအဂၤနွံကလီၢ်ဒံးမး. ก็เป็นพื้นที่ที่อยู่ในความดูแลของกองกำลังชาติพันธุ์แบบเบ็ดเสร็จด้วย အဃိန့ၣ် ကဲဝဲတၢ်လီၢ်တခါလၢ ခီမီခဲခဲန့ၣ် ခီမီန့ၣ် လၢကယၤသ့ၣ်တဖၣ် ကိးဝဲ ชาติพันธุ์ န့ၣ် ကိးဝဲခီမီကယၤမးနီၤ ကယၤသ့ၣ်တဖၣ်န့ၣ် ပၢဘၣ်ဝဲဒၣ်လၢ ပတဲလဲၣ် 90% ပှဲၤပှဲၤလံမးဝဲ ခီမီန့ၣ် ပယီၤသုးသ့ၣ်တဖၣ်န့ၣ် အိၣ်ဟးထီၣ်နီၣ်ဟးထီၣ်ဝဲန့ၢ်လံမး. เพราะงั้นเนี่ย ideology เขาจะเป็น ideology เกี่ยวกับเรื่อง socialist ก็คือทำจาก ข้อมูลจากภาคประชาสังคมระบุว่า คยาและคะเรนี มีผู้หนีภัยการสู้รบมากกว่า 1 ล้านคน အဃိန့ၣ် တဲဝဲဒၣ်လၢကယၤတၢ်လီၢ်န့ၣ် ခဲခဲန့ၣ် ပှၤဘၣ်ကီဘၣ်ခဲန့ၣ် အိၣ်လၢတၢ်ကိးပူၤန့ၣ် ကတုၤလၢတကကွဲၢ်ညါမး တဲဝဲ. รัฐคยามีชายแดนติดกับไทยทางจังหวัดแม่ฮ่องสอน အဝဲန့ၣ် အဝဲဒၣ်လၢကယၤအကီၢ်ပူၤန့ၣ် ကယၤကီၢ်န့ၣ် အဝဲဒၣ် ဘူးတၢ်လိာ်သးဒီး အဝဲဒၣ်လၢယိၤကီၢ်လၢအိၣ်ဝဲဒၣ်လၢဘၣ်ကိးဝဲဒၣ်လၢ အိၣ်ဝဲဒၣ်လၢမဲၢ်ဟီၣ်စီၤကီၢ်ရ့ၣ်မးနီၤ. และอยู่ในการดูแลของกองกำลังชาติพันธุ์ อย่างกองทัพแห่งชาติกะเหรี่ยงแดง หรือ KNPP အဝဲန့ၣ်ကိးဝဲဒၣ်လၢကရံၣ်ဒဲးပှၤကညီဂီၤ ဒီးကိးလီၤသးလၢ KNPP กองกำลังกะเหรี่ยงดาวแดง หรือ KNPLF และสภาบริหารชั่วคราวแห่งรัฐกะเรนนี หรือ IEC ที่ทั้งหมดต่อต้านการทำงานรัฐบาลทหารเมียนมา ซึ่งไทยต้องปรับแผนการช่วยเหลือต่าง အခီမီန့ၣ် ပှၤသ့ၣ်တဖၣ်တကဲပှၤလၢထီဒါဝဲဒၣ်ပယီၤသုးပဒိၣ်ယိၤအဃိန့ၣ်ဒီး ယိၤနာ်က့န့ၣ်ဒီး အဝဲကဘၣ်အိၣ်ဒီးတၢ်ရဲၣ်တၢ်ကျဲၤလၢကမၤစၢၤဝဲဒၣ်ပှၤဘၣ်ကီဘၣ်ခဲမးနီၤ. ကဘၣ်ခီမီန့ၣ် ကဘၣ် ปรับแผน န့ၣ်ဒီး တဲလၢကဘၣ်ဆီတလဲဝဲတၢ်မၤစၢၤကျိၤကျဲမး. จากรัฐกะเหรี่ยง เพราะฉะนั้นการช่วยเหลือที่เป็น humanitarian จริงๆ มันจะต้องช่วยเหลือเข้าไปในเขตพื้นที่ของรัฐชาติพันธุ์ ซึ่งอันนี้แหละค่ะ ก็เป็นข้อพิสูจน์ละว่ารัฐบาลไทยเนี่ยจะยังทำงานเชื่อมโดยตรงกับทางรัฐบาลทหารพม่า หรือจะเริ่มต้นในการที่จะมีความสัมพันธ์ แล้วก็ส่งการช่วยเหลือเข้าไปตรงตะเข็บชายแดน เพื่อการช่วยเหลือทางมนุษยธรรมจริงๆ အခီမီန့ၣ် တၢ်ဂ့ၢ်ကီအိၣ်န့ၣ် ခဲခဲယသိးလၢ ဟ့ၣ်ဝဲဒၣ်သိးလၢခဲဒံး ကယၤတၢ်လီၢ်န့ၣ် တဝဲအဃိန့ၣ် ယိၤပဒိၣ်ဃီန့ၣ် ကမၤစၢၤဝဲဒ်လဲၣ်. မ့ၢ်ကဘၣ်လဲၤတဲသကိးဒီးပယီၤပဒိၣ်ဒံးဧါ, ပယီၤသုးပဒိၣ်ဒံးဧါ, မ့တမ့ၢ် ကလဲၤတဲသကိး ကလဲၤဆှၢဝဲဒၣ်ဖိတၢ်လံၤလိၤလိၤဝဲဒၣ်လၢ အဝဲဒၣ်ပှၤကရံၣ်နံၤသ့ၣ်တဖၣ်န့ၣ် အိၣ်လီၤလၢတဒုးသ့ၣ်ညါဝဲဒၣ်ပယီၤပဒိၣ်ဘၣ်ခီဧါ, မ့ၢ်န့ၣ် ယိၤပဒိၣ်အီၤဒုန့ၣ် အဝဲကဘၣ်ဆိကမိၣ်ဝဲ ကဘၣ်မၤဝဲဒ်လဲၣ်မး. နအီၤဒုဒီးလၢတၢ်လီၢ်အီၤဒုဒီး ပှၤပၢဘၣ်အီၤဒုခဲခဲအီၤဒုဒီး ခီမီန့ၣ် ကရံၣ်နံၤပၢဘၣ်ဝဲဒၣ် မျးကယၤ 90 ဃၣ်ဃၣ်လံမးနီၤ, နအီၤဒုဒီး မ့ၢ်ပၢဘၣ်မျးကယၤ 90 နၤန့ၣ် ကီၢ်ဝဲအကဲမ့ၢ်လၢကီၢ်ဖီခိၣ်ဝဲဒီး အိၣ်ဒၣ်လၢပယီၤကီၢ်ပူၤလီၤန့ၣ်. အခီမီန့ၣ် ကရံၣ်နံၤန့ၣ် အတဘူၣ်ဘၣ်ဒီးတၢ်သဘျ့ဘၣ်, အတကဲဝဲဒၣ် အတဒုးအိၣ်ထီၣ်ဝဲအပဒိၣ်လၢလီၤတံၢ်လီၤဆဲးဘၣ်, ကိးဝဲဒၣ်လၢ council ကိးဝဲဒၣ်လၢ ကရံၣ်နံၤ council ဝဲန့ၣ် ကဲဝဲဒၣ်ဒ်သိးလၢ ပှၤပၢတၢ်ပြးတၢ်ပတြီၤတဖုလီၤမး council န့ၣ် အဝဲန့ၣ် အကရၢတဖုလီၤအဃိန့ၣ်ဒီး ကွီၢ်မးဒၣ်ဝဲန့ၣ် အဃိန့ၣ် တၢ်လၢ international တၢ်သိၣ်တၢ်သီဘၣ်ဃးလၢထံကီၢ်တဘ့ၣ်ဘ့ၣ်တၢ်ဘျၢသ့ၣ်တဖၣ်န့ၣ် တဘျီဃီန့ၣ် ယိၤကီၢ်လၢပှၤကမၤစၢၤတၢ်ဂီၢ်န့ၣ် ကဲတၢ်ကီတၢ်ခဲဖးဒိၣ်ညါမး. ทีมข่าวเดินทางไปพบกับหมอทู ผู้สื่อข่าวสำนักข่าว DVB เมียนมา ที่ประจำติดตามสถานการณ์ အဝဲန့ၣ် အဝဲလဲၤထံၣ်လိာ်သးဒီး မီၤထူမီၤ ဘၣ်ဃးလၢ DVB လၢပှၤဟံးတၢ်ကစီၣ်လၢ ကီၢ်ပယီၤတဂၤမ့ၢ်နီၤ. บริเวณชายแดนไทยเมียวดี အဝဲအိၣ်လၢ မြဝတီ မ့ၢ် အဝဲန့ၣ်ပှၤမၤတၢ်ကစီၣ် DVB မံၤလၢ မီၤထူနီၤ အိၣ်လၢ မြဝတီ ဒီး Thai PBS ပှၤလဲၤထံၣ်လိာ်သးဒီး လဲၤသံကွၢ်သံဒိးတၢ်မ့ၢ်. นอกจากสถานการณ์การสู้รบในรัฐกะเหรี่ยงแล้ว เขายังติดตามสถานการณ์การช่วยเหลือด้านมนุษยธรรม โดยประเมินว่าการช่วยเหลือมนุษยธรรมในระยะยาวอาจไม่ถึงประชาชนที่ได้รับผลกระทบ အခီမီန့ၣ် အဝဲတဲဝဲဒၣ်လၢသံကွၢ်မီၤထူဝီဒုးတဲဝဲဒၣ် ခီမီတၢ်မၤစၢၤလၢ ခါဆူညါအဂီၢ်လၢယံာ်ထီသ့ၣ်တဖၣ်ဒီး ဘၣ်သ့ၣ်သ့ၣ်ဒီး အတလဲၤတုၤလၢ ပှၤဘၣ်ကီဘၣ်ခဲအအိၣ်လီၤဘၣ်မ့ၢ် တဲဝဲဒၣ်န့ၣ်မ့ၢ်နီၤ. เพราะมองว่าหน่วยงานของรัฐอย่างสภากาชาดเมียนมาไม่มีความโปร่งใสมากพอ အဝဲဒၣ်တဲဒၣ်လၢပယီၤလၢ ခီမီပယီၤတၢ်ကရၢကရိလၢပယီၤတၢ်မၤစၢၤတၢ်ကရၢကရိ ကိးဝဲဒၣ်လၢ Myanmar Red Cross Society န့ၣ် တဲဒၣ်ကဲဝဲပှၤတဖုန့ၣ် မၤတၢ်လၢတယိတတီဘၣ် ခီမီတၢ်လီၤတံၢ်လီၤဆဲးတအိၣ်ဘၣ်မ့ၢ် တဲ ขณะที่การสู้รบที่กองทัพยกระดับโจมตีไปที่ประชาชน ทำให้เกิดวิกฤตมนุษยธรรมหลายแห่ง ခီမီန့ၣ် တၢ်ဒုးအီၤဒုးကဲထီၣ်အီၤဒုးန့ၣ် ပယီၤအီၤဒုးန့ၣ် တခးဒၣ်လၢပှၤဒူဖိတဝီဖိကျါအဃိန့ၣ်ဒီး ခီမီန့ၣ် တၢ်ကီတၢ်ခဲန့ၣ်ဒိၣ်ထီၣ်မ့ၢ် နးထီၣ်မ့ၢ်နီၤ လၢပှၤဒူဖိတဝီဖိသ့ၣ်တဖၣ်အဂီၢ်န့ၣ် โดยเฉพาะพื้นที่ที่ไม่มีกองกำลังชาติพันธุ์อยู่ ซึ่งนานาชาติควรเร่งแก้ไข အခီမီန့ၣ် ယဒီးတၢ်လီၢ်တနီၤနီၤတဲဝဲဒၣ်လၢ ခီမီန့ၣ် တၢ်လီၢ်တနီၤနီၤန့ၣ် ပှၤလဲၤခးဒၣ်န့ၣ် ခီမီပှၤလဲၤခးတၢ်အိၣ်တဆၣ်ကျးဒၣ် ပယီၤကွံာ်လီၤဝဲ global သ့ၣ် ပယီၤလဲၤတၢၤလီၤဝဲဒၣ်ဖိန့ၣ်ဆၣ်ကျးဒၣ် အဃိန့ၣ် မ့ၢ်ဒၣ်တၢ်တခါလၢထံဂၤကီၢ်ဂၤ အကြၢးဘှါရှဲဝဲ ခီမီတိစၢၤမၤစၢၤဝဲတခါခါမ့ၢ် လီၤဆီဒၣ်တၢ်လၢပှၤဘၣ်ကီဘၣ်ခဲ လၢထံလီၢ်ကီၢ်ပူၤန့ၣ်မ့ၢ်နီၤ. ဒေသမှာ ပိုစိုးရိမ်စရာကောင်းလဲဆိုတော့ အဲ့လိုတော့ ခွဲပြီးတော့ ပြောလို့တော့ မရဘူးပေါ့နော်။ ဟို ဒေသတိုင်းမှာ သူက ဆိုးနေတာ။ ဥပမာအားဖြင့် စောပြော ကရင်နီမှာလည်း ဆိုးတာပဲ။ ကရင်မှာလည်း လုပ်ချင်လို့လုပ် ဆိုးတာပဲ။ အခု လူတွေအများ ပြောနေကြတာကတော့ ဟို စစ်ကိုင်းတိုင်းမှာ ဆိုးတယ်လို့ ပြောတယ်။ ဗမာပြည်အလယ်ပိုင်းပေါ့နော်။ အဲ့မှာတော့ အဆိုးဆုံးဖြစ်နေတယ်လို့ အများက ပြောကြတာ။ ข้อท้าทายใหญ่หลวง การเป็นตัวกลางของไทยในอาเซียน အဝဲန့ၣ် အဝဲယိၤကီၢ်တၢ်ကရၢကရိလၢဟဲခီဖျိလၢပဒိၣ်မး, အဝဲကိးဝဲဒၣ်လၢ สภากาชาดไทย Thai Red Cross Society, အဝဲန့ၣ်တၢ်သ့ၣ်တဖၣ်န့ၣ် ဟဲဒၣ်ရဲၣ်လၢပဒိၣ်မး, အဝဲပတဲလဲၣ် NGO ဖျါဒ်သိး NGO ဘၣ်ဆၣ်သနာ်က့ ဟဲခီဖျိလၢပဒိၣ်လိၤလိၤ, ဒ်သိးလၢအမဲရကၤန့ၣ် ကိးဝဲ America Red Cross န့ၣ် အဝဲန့ၣ်ဟဲလၢပဒိၣ်လိၤလိၤယ့ၣ်လီၤ. အဃိန့ၣ် အပတဲဒီးကျိၣ်စ့ခဲလၢာ်န့ၣ် ဟဲလၢပဒိၣ်, ပဒိၣ်ပတဲလၢ ပကတဲမးလၢ 100% သ့လီၤ, အမျးကယၤပှဲၤပှဲၤသ့လီၤ. အဃိန့ၣ် လၢပယီၤကီၢ်န့ၣ် အိၣ်ဝဲဒၣ်ဒီး Myanmar Red Cross Society, အဝဲယဲသိးလၢယိၤကီၢ်နာ်က့န့ၣ် အိၣ်ဝဲဒၣ်ဒီး Thai Red Cross Society ယဲန့ၣ်မ့ၢ်နီၤ. ခီမီန့ၣ် ကဲဝဲဒီးလၢပဒိၣ်တကိး ပဒိၣ်တၢ်မၤသကိး အဝဲတၢ်လီၤဆီဒၣ်တၢ်လၢပှၤဘၣ်ကီဘၣ်ခဲ အဝဲတခါမး အဝဲဒၣ်တၢ်ကရၢကရိသ့ၣ်တဖၣ်အံၤမ့ၢ်နီၤ. မ့မ့ၢ်လၢ အမဲရကၤန့ၣ် ယဲသိးယတဲမ့ၢ်အိၣ်ဒၣ်ဒီး အဝဲဒၣ် America Red Cross န့ၣ် အိၣ်ဝဲန့ၣ် အမဲရကၤန့ၣ် နမ့ၢ်ထံၣ်လၢ America Red Cross န့ၣ် လဲၤတလိၣ်တလိၣ်န့ၣ် ဘၣ်သ့ၣ်ညါတၢ်သ့ၣ်တဖၣ်န့ၣ် ပဒိၣ် အမဲရကၤပဒိၣ်အကျိၣ်စ့ဟ့ၣ်လီၤဝဲလိၤလိၤလၢ မ့မ့ၢ်လၢ NGO တနီၤနီၤဒုန့ၣ် အမဲရကၤ ပဒိၣ်ဟ့ၣ်လီၤကျိၣ်စ့န့ၣ် တမ့ၢ်ဟ့ၣ် direct ဘၣ် သ့ၣ်သ့ၣ်ကဘၣ်ကွဲးဝဲ ကဘၣ်မၤဒီဒူၣ်ဒံးမးန့ၣ် ကဘၣ်ဃ့ဝဲဒီဒူၣ်ဒီထၢန့ၣ် อาจไม่ใช่แค่การส่งมอบสิ่งของเท่านั้น หลายฝ่ายมองว่าท่าทีต่อไปน่าจับตาว่าไทยจะช่วยเหลือด้านมนุษยธรรมในเมียนมาอย่างไร အခီမီဒီး ခဲဒုတပတီၢ်ဒုမၤဝံၤလံဒီး မၤစၢၤပစးဝဲဝံၤလံ. ခီမီန့ၣ် ယိၤပဒိၣ်အီၤဒုတဲလၢမၤပျးဝဲမး မၤစၢၤဝဲမ့ၢ်ကမၤလီၤ. ဒီးခဲခဲအီၤဒုဒီး ပှၤဘၣ်ခိးကွၢ်လၢခါဆူညါမ့ၢ် ဆူညါတပတီၢ်အီၤဒုဒီး ယိၤပဒိၣ်အီၤဒုဒီး ကစဲးမၤစၢၤဝဲဘၣ်ကီဘၣ်ခဲ လၢပှၤဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလၢကီၢ်ပယီၤတပူၤတပၤန့ၣ်ဒ်လဲၣ်မးနီၤ တဲဝဲ ทั้งการเป็นตัวกลางจากนานาชาติ รวมถึงระดับภูมิภาค အဝဲန့ၣ်ကဘၣ် ခီမီန့ၣ် အဝဲကဘၣ်ကဲဝဲပှၤတဖုလၢအိၣ်လၢတၢ်ခၢၣ်သး ဒီးလၢ အိၣ်လၢတၢ်ခၢၣ်သး ဒီးလၢထံဂၤကီၢ်ဂၤ ခီမီအမဲာ်ညါန့ၣ် ကဘၣ်မ့ၢ်ပှၤတဖုလၢ အိၣ်လၢတၢ်ခၢၣ်သး ခီမီတဒ့ခံဒီဃီဘၣ်ယဲန့ၣ်မး นริศรา คินิมาน ไทย PBS รายงาน အဝဲန့ၣ် ဝဲဒၣ်လၢ Thai PBS မး ပှၤတဲတဂၤန့ၣ်မံၤလၢ Narisma န့ၣ် ဝဲဒၣ်တဲပၠးသုယါလီၤတဒိၣ်တဆံး အဝဲန့ၣ်မ့ၢ်ဒၣ် ယိၤတၢ်ကစီၣ်တဲပၠးက့ၤဝဲမးနီၤ အဃိန့ၣ်